ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ February 23 သီနီၤ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်အခိၣ်တီအိၣ်ဝဲခံထံၣ်နီၤ. တထံၣ်န့ၣ်နီၤ သုးက့လွံၢ်နီၤ ဖဲဒဝဲၢ်ကစၢၢ်ဒိၣ်မုၢ်ထီၣ်နီၤ KNU ဒီး KTLA တၢ်ဒုးကဲထီၣ်ခံသီစဲးဒၣ်အံၤ တၢ်ကစီၣ်ပာ်ဖျါနီၤ. ခံဘိတဘိန့ၣ်နီၤ အောင်ဇေယျသုးကျိၤစဲးဟဲထီၣ် စဲးဒဲးနီၤ တၢ်နုာ်ခးအီၤသံဝဲဒၣ်ယဲၢ်ဂၤ သ့န့ၢ်တၢ်စုကဝဲၤဒီးကသံၣ်မူၤဘှီး တၢ်ကစီၣ်ပာ်ဖျါနီၤ. သုးက့လွံၢ်တၢ်ကစီၣ်ဒီး မ့ၢ်ဝဲတၢ်ကစီၣ်လၢအမုာ်ဘၣ်မးနီၤ. ပဝဲဒၣ် သုးက့လွံၢ်ခါန့ၣ် ကဒဲကဒဲခးလိာ်သးတၢ်ဖံးတၢ်မၤဒီး တၢ်တပတုာ်နီတဘျီဘၣ်နီၤ. တၢ်ကစီၣ်ခိၣ်တီကွဲးလၢပယီၤကျိာ်တဲဝဲဒၣ် ဒဝဲၢ်နီၤ အရှေ့တောမှာ KNU နဲ့ ကော်သူးလေတပ်မတော် KTLA တို့ နှစ်ရက်ဆက်တိုက် တိုက်ပွဲဖြစ် ခီဖျိတၢ်ဒုးက့ၤစဲးကဲထီၣ်ဝဲဒၣ်ခံသီကတီၢ်ကိးပူၤနီၤ. ပဝဲဒၣ် ဒဝဲၢ်ကီၢ်ဆၣ်နီၤ လၢကစၢၢ်ဒိၣ်မုၢ်ထီၣ်တကပၤနီၤ မံတၤဒီးထံခံကျဲအဖီခိၣ်နီၤ KNU သုးမုၢ်ဒိၣ်ဒီးနီၤ KNU သုးမုၢ်ဒိၣ်မ့ၢ် KNLA မးနီၤ ဒီးကွဲးလၢ KNU ပယီၤလံမ့ၢ်ဖျၢၣ်အကွဲးနီၤ KNLA သုးမုၢ်ဒိၣ်ဒီးပဝဲဒၣ် KTLA နီၤ ကီၢ်သူလ့ၤသုးမုၢ်ဒိၣ် တၢ်ဒုးစဲးကဲထီၣ်ဝဲဒၣ်ခံသီစဲးတဲအိၣ်ဝဲဒၣ်န့ၣ် သ့ၣ်ညါဘၣ်လၢလီၢ်ကဝီၤဖိစံးဝဲအသိးန့ၣ်လီၤနီၤ. KNU နီၤ သုးသ့ၣ်တဖၣ်ဒီးပဝဲဒၣ်ကီၢ်သူလ့ၤသုးမုၢ်ဒိၣ် KTLA သ့ၣ်တဖၣ် လၢအပူၤတ့ၢ်ကွံာ်လါ လၢအပူၤတ့ၢ်နးနံၣ်လဲၣ်နီၤ ဖဲလါ December အဆၢကတီၢ်န့ၣ်နီၤ တုၤလၢလါ January ထီၣ်န့ၣ် ခံခီခံဖီန့ၣ် တၢ်ဒုးကဲထီၣ်သးအိၣ်ဝဲဒၣ်ဒီးနီၤ ဒီးတုၤလၢဖဲတၢ်တလါညါလါ February နီၤ လါ February အဝဲဒၣ် လါ February 2020 လါ လါ February နီၤ လါအခၢၣ်သးန့ၣ် အတၢ်လီၤအိၣ်ပတုာ်အိၣ်ဝဲဒၣ်န့ၣ်လီၤနီၤ. ဘၣ်ဆၣ်သနာ်က့နီၤ ဖဲမၤအပူၤကွံာ်တမၤ 18 သီနီၤ လါ February 18 သီန့ၣ်နီၤ ပဝဲဒၣ် KNU သုးက့လွံၢ် အသုးမုၢ်ဒိၣ်သ့ၣ်တဖၣ်ဒီး သုးက့ဃုနီၤ အသုးမုၢ်ဒိၣ်သ့ၣ်တဖၣ်ဟဲထီၣ်ဝဲဒၣ်ဒီးကါဃုခိၣ်အဆၢကတီၢ်နီၤ ဟဲဝဲတုၤဖဲန့ၣ် မံတၤဒီးထံခံကျဲအဖီခိၣ်န့ၣ် တုၤဖဲ ရေခွဲတောင်နီၤ ကစၢၢ်န့ၣ်ဝဲဒၣ် ရေခွဲတောင် အဂီၤထံးန့ၣ်နီၤ ပဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်လဲၤနုာ်ခးဖၠးဝဲဒၣ်ဝဲန့ၣ် တၢ်ဒုးကဲထီၣ်ဝဲဒၣ်န့ၣ် လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. KNU န့ၣ်ဟဲထီၣ်ဒီးကါန့ၣ်နွံခိၣ်မးနီၤ တၢ်တုၤဖဲန့ၣ်ဃီ တၢ်နုာ်လီၤခးဖၠးန့ၣ်လီၤနီၤ. ကါဟဲထီၣ်လၢကါဒါမးနီၤ ကန့ၣ်အသိးန့ၣ် ကါဒါဟဲထီၣ်န့ၣ် တုၤဖဲန့ၣ် တၢ်ဒုးကဲထီၣ်လၢ ခးလိာ်သးခဲထီၣ်ဘျီန့ၣ် ခးလိာ်သးကျိဖိကျိဖးဒိၣ်အိၣ်ဝဲဒၣ်န့ၣ် လီၢ်ကဝီၤဖိစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဒီးပဝဲဒၣ် KNU အကါဒါသ့ၣ်တဖၣ်န့ၣ် တၢ်ခးဝံၤ 18 သီနီၤ တၢ်ဒုးကဲထီၣ် 18 သီန့ၣ် 19 သီနာ်က့န့ၣ် လီၢ်ကဝီၤဖဲတၢ်လီၢ်သ့ၣ်တဖၣ်န့ၣ် တၢ်ဒုးစဲးကဲထီၣ်အိၣ်ဝဲဒၣ်န့ၣ် လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်ကတီၢ်ပူၤန့ၣ် KNU တကပၤန့ၣ် တၢ်ဘၣ်ဒိဝဲဒၣ်အိၣ်ဝဲခံဂၤနီၤ. KNU ပှၤသုးဖိန့ၣ် ဘၣ်ဒိဝဲခံဂၤနီၤ. ဒီးလၢကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် အပှၤသုးဖိန့ၣ် တၢ်ဘၣ်ဒိဖါတံၢ်အိၣ်စ့ၢ်ကီးန့ၣ် ပှၤဃုသ့ၣ်ညါဘၣ်ဒီးသ့ၣ်ညါဘၣ်န့ၣ်လီၤနီၤ. ဒီးလီၢ်ကဝီၤဖဲန့ၣ်ခီန့ၣ် အဝဲဒၣ်အပူၤတ့ၢ်ကွံာ်န့ၣ် KTLA ပှၤန့ၣ် ပ့ၤဃာ်ဝဲကျဲမးနီၤ. တပျဲပှၤလဲၤပှၤက့ၤဘၣ်နီၤ. ကန့ၣ်အသိးန့ၣ် မ့ၢ်လဲၤမ့ၢ်က့ၤဒီး ဘၣ်ယိၣ်လၢ KNLA သ့ၣ်ကဟဲထီၣ်ခးအဝဲသ့ၣ်ဒီး အဝဲသ့ၣ်ပျံၤတၢ်ဒီး ပှၤသုးဖိတၢ်မဲာ်ညါသ့ၣ်တဖၣ် တၢ်ကကနုာ်ခးယၤနၤယဲနီၤ. တၢ်ဒုးကဲထီၣ်ဝဲဒၣ် တၢ်ဂ့ၢ်တၢ်ကျိၤန့ၣ် လၢ KNU သုးက့လွံၢ်တကပၤ ပှၤမ့ၢ်မူနၢ်ကီးဒီး ပှၤသံကွၢ်ဘၣ်ဆၣ် တတစံးဆၢတၢ်နီတမံၤဒံးဘၣ်နီၤ. လၢဝဲဒၣ် KTLA သုးမုၢ်ဒိၣ်တကပၤန့ၣ် ဘၣ်ဃးလၢဆၣ်ကဆီ အကဆၣ်ကဆီအသုးတြိၤနီၤ. ပှၤမၤမူဒါဘၣ်ဒါသ့ၣ်တဖၣ်န့ၣ် တၢ်သံကွၢ်ဘၣ်ဆၣ်နာ်က့န့ၣ် တၢ်ဆဲးကျိးတၢ် အဝဲဒၣ်စံးဆၢတၢ်တအိၣ်ဝဲနီတမံၤဒံးဘၣ်နီၤ. တၢ်ဒုးကဲထီၣ်ဝဲဒၣ်အဆၢကတီၢ်န့ၣ် ဖဲဘၣ်ဃးဒီးမံတၤဒီးထံခံကျဲနီၤ အဖီခိၣ်န့ၣ်နီၤ ကမျၢၢ်ထံဖိကီၢ်ဖိကါသ့ၣ်တဖၣ်န့ၣ် တလဲၤတက့ၤလၢၤဘၣ်ဒီး အိၣ်ပတုာ်ဃာ်ဝဲဒၣ်န့ၣ် လီၢ်ကဝီၤဖိစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. မံတၤဒီးအဝဲဒၣ်ထံချံကျဲနီၤ လၢအပူၤတ့ၢ်ကွံာ် 2024 နံၣ်လၢအဆၢကတီၢ်နာ်က့န့ၣ် ပဝဲဒၣ် KTLA ကညီတၢ်ဖျၢၣ်သုး ကညီကီၢ်သူလ့ၤသုးမုၢ်ဒိၣ်နီၤ ပံးဃာ်ဝဲကျဲအဖီခိၣ်န့ၣ်မး စးထီၣ်ဖဲလါ January ထီၣ်ဝဲဒၣ် ထီၣ်ဝဲအဆၢကတီၢ်နီၤ လါ January ထီၣ် 2025 ခါန့ၣ်နီၤ သုးက့လွံၢ်တကပၤနာ်က့န့ၣ် ထးပံးဃာ်ဒီးဝဲဒၣ်စ့ၢ်ကီးန့ၣ်လီၤနီၤ. ဒီး ပံးဃာ်ကျဲဝံၤအလီၢ်ခံန့ၣ်ဒၣ် ဘၣ်ဃးလၢကီၢ်ကၠီ ပှၤလဲၤဃီၤလၢကီၢ်ကၠီၣ်တဲၣ်ကျဲတပၤန့ၣ် ကဲဝဲကီၢ်ဆၢကျဲယဲၢ်ခိၣ်န့ၣ် ကါတနီၤနီၤန့ၣ် ကွၢ်ဝဲဒၣ်ကျဲတၢ်အိၣ်သးဖီခိၣ်ဒီး လဲၤက့ၤအိၣ်ဒံးဝဲနီၤ. ဒီးခဲခါအံၤန့ၣ် ကါလဲၤကါက့ၤတအိၣ်လၢၤဘၣ်နီၤ. လီၢ်ကဝီၤဖဲန့ၣ်န့ၣ် တၢ်ခးလိာ်သးန့ၣ်အိၣ်ဝဲဒၣ် လီၢ်ကဝီၤတခါန့ၣ် အဝဲဒၣ်ကစၢၢ်ဒိၣ်နီၤ, အဝဲဒၣ်ထံခံနီၤ, ထံခံဒီးအဝဲဒၣ်မ့ၣ်တၢ်နီၤ, တၢ်လၢမ့ၣ်တၢ်န့ၣ် အိၣ်လၢဝ့ၢ်တၢ်အဲၣ်ကွၢ်, ဝ့ၢ်တၢ်အဲၣ်ကျဲဒီးထံခံကျဲနီၤ, ကျဲအကျိၤသ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်ခဲအံၤခဲလၢပဝဲဒၣ် ကဒဲကဒဲမးနီၤ, KTLA ဒီး KNLA အသုးသ့ၣ်တဖၣ်ခးလိာ်သးအိၣ်ဝဲခဲအံၤခဲလီၤနီၤ. ဒီးပှၤဝဲဒၣ်ပှၤကဒုးန့ၢ်ပှၤကီၢ်စဲၣ်န့ၣ် ပှၤဃူလိာ်သး ပှၤဒုးဖျိဒုးဒီးမီၤစိရိၤ ပဝဲဒၣ်ကဒဲကဒဲလၢသုးက့လွံၢ်တကပၤဒီး ခးလိာ်သးခဲအံၤခဲအံၤနီၤ. ဒီးလၢသုးက့လွံၢ်နာ်က့န့ၣ် တၢ်ကစီၣ်န့ၣ်ထံၣ်ဘၣ်ဒီးလၢအဝဲဒၣ် NUG ပဒိၣ်သ့ၣ်တဖၣ်န့ၣ် လဲၤနုာ်လီၤအိၣ်ဖဲန့ၣ်န့ၣ်ယၤ ကဆီလီၤတၢ်ပၢတၢ်ပြးန့ၣ် သုးက့လွံၢ်န့ၣ် တဟ့ၣ်ဝဲခွဲးဘၣ်နီၤ. အနီၢ်တမံၤဒၣ်မး တမ့ၢ်အဝဲဒၣ် NUG တၢ်ပၢလီၢ်ကဝီၤဘၣ်န့ၣ် ဟဲဆီလီၤတၢ်ပၢတၢ်ပြးန့ၣ် ခဲန့ၣ်ပှၤဒီး အိၣ်လၢ ပာ်ဖှိၣ်မၤသကိးလၢ ဒုးဒၣ်မီၤစိရိၤတသ့မးနီၤ. မ့ၢ်လၢနကဟဲ ဆီလီၤဒီး နတၢ်ပၢတၢ်ပြးရူတ့ဒီးတၢ်ထံၣ်ခွဲးဘၣ်နီၤ. တၢ်ကစီၣ်ပာ်ဖျါန့ၣ်ထံၣ်ဘၣ်ဒီးဟီနီၤ. မၤတဘၣ်ဘၣ်နီၤ တၢ်ကစီၣ်အပာ်ဖျါထီၣ်န့ၣ် တဲပၠးမုၢ်သရၣ်သမါန့ၣ်လီၤနီၤ. ဒီးယကစးတဲဒီးလၢ ဘၣ်ဃးလၢ အောင်ဇေယျ သုးကျိၤနီၤ. အောင်ဇေယျ သုးကျိၤန့ၣ် ဟဲထီၣ်မၤမၤလီၤနီၤ. မ့ၢ်ကွၢ်လၢ comment ဃီဒီး တဲဝဲဒၣ် အောင်ဇေယျ သုးကျိၤဝဲန့ၣ် ပခးအီၤတလၢာ်နီတဘျီလၢၤဘၣ်နီၤ. အိၣ်ဆံးယၤဆံးကၤဒီးသ့ၣ်ညါဘၣ်နီၤ. ဝဲဒၣ်ကညီကီၢ်စဲၣ်ဒီး ဖဲအဝဲဒၣ် ရၤမတံလီၢ်ကဝီၤဒီး ကီးတရံးကီၢ်ဆၣ်နီၤ, ဒုၣ်ဒါသုးမီၤစိရိၤအသုးကျိၤလၢ အောင်ဇေယျ အသုးကျိၤန့ၣ်နီၤ, အသုးကျိၤစးဟဲထီၣ်ဝဲဒၣ်အဃိဒီး တၢ်နုာ်လီၤခးန့ၣ် ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ်ယဲၢ်ဂၤနီၤ, ဒီးတၢ်သ့န့ၢ်ဝဲဒၣ်တၢ်စုကဝဲၤကျိချံပသး ဒီးကသံၣ်မူၤဘှီးနီၤ, မူးယစ်ဆေးဝါး န့ၣ် ကမ့ၢ်ယါဘၣ်ယါမါသ့ၣ်တဖၣ်နီၤ, အိၣ်ဝဲဒၣ်အဂ့ၢ်န့ၣ်နီၤ, မ့ၢ်ဝဲလၢ UT Soldier PDF ထုးထီၣ်ရၤလီၤတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤ အောင်ဇေယျ အသုးကျိၤအံၤနီၤ, ဟဲထီၣ်ဝဲဒၣ်ဖဲကဝဲဒၣ်ကညီကီၢ်စဲၣ်နီၤ, ရၤမတံကီၢ်ဆၣ်ဒီးကီးတရံးကီၢ်ဆၣ်အကိာ်ပူၤဖဲ အ့ရှါကျဲမုၢ်ဖးဒိၣ် ကျဲသ့ၣ်တဖၣ်န့ၣ်မးနီၤ, ဒ်သိးကန့ၢ် ကဒိၣ်စိပၢဆှၢန့ၢ်ဝဲအဂီၢ်န့ၣ်နီၤ, ခါန့ၣ် လၢမၠၣ်ဝတံၤကီၢ်ဆၣ်တကပၤန့ၣ် မၤအါထီၣ်အဂံၢ်အဘါနီၤ, အသုးမုၢ်သံၣ်ဘိအိၣ်ဒၣ်န့ၣ် ဟဲစဲးဟဲထီၣ်ဝဲဒၣ်နီၤ သုးကျိၤနီၤ. ကန့ၣ်အဃိန့ၣ် သုးကျိၤဝဲန့ၣ် ဟဲထီၣ်စဲးကျိၤ တုၤလၢတီနီၢ်ကစၢၢ်ဒီခိၣ်နီၤ, တီနီၢ်တီၢ်ဘီခါန့ၣ် ဟဲတုၤလၢတီနီၢ်ကစၢၢ်ဒီခိၣ်လံမးနီၤ, လၢအခီၣ်ထံး တီနီၢ်ကစၢၢ်ခီၣ်ထံးနီၤ. ကန့ၣ်အသိးန့ၣ် ဖဲလါ February 21 သီဖဲမဟါ အတဟါတနံၤနီၤ, တၢ်ဒုးစဲး အသုးကျိၤဟဲစဲးထီၣ်ဝဲဒၣ်ဒီတနံၤကျိၤ တၢ်ဒုးကဲထီၣ်ဝဲဒၣ်နီၤ, အိၣ်ဝဲဒၣ်န့ၣ် တုၤလၢမုၢ်ဟါလီၤခီ ညါန့ၣ်လီၤနီၤ. ကန့ၣ်သုးမီၤစိရိၤန့ၣ် ထီၣ်ဖဲ 21 သီတနံၤညါ 22 သီ 23 သီနီၤ, တၢ်တသီခံသီသၢသီန့ၣ် ဒုၣ်ဒါသုးမီၤစိရိၤန့ၣ် အသုးကျိၤထီၣ်တုၤလၢတီနီၢ်ကစၢၢ်ဖီခိၣ်လံနီၤ, တီနီၢ်ကစၢၢ်ဖီခိၣ်မ့ၢ်လီၤကဒါနီၤ ကတုၤလီၤလၢမၠၣ်ဝတံၤလီၤနီၤ. ကန့ၣ်အသိးန့ၣ် တၢ်ကစီၣ်ပာ်ဖျါယဲၢ်ဖီခိၣ်န့ၣ် ကွၢ်လၢ comment တဲဒၣ် ခီဖျိ ခီပညီဒုၣ်ဒါသုးမီၤစိရိၤ အောင်ဇေယျ သုးကျိၤန့ၣ် ဟဲထီၣ်ဝဲဒၣ် စဲးဒဲးကန့ၣ်အဃိန့ၣ် ခီပညီကျဲန့ၣ် ဟဲတိၢ်ဝဲပၢၢ်လံဧါဒၣ် ရှင်းပြဘၣ်တကဲးမးနီၤ. ကန့ၣ်အသိးဒီးပဝဲဒၣ် သုးက့ဃုလီၢ်ကဝီၤဒီး ဒုၣ်ဒါသုးမီၤစိရိၤဟဲထီၣ်ဝဲဒၣ်အသုးကျိၤန့ၣ်ဒီး ပဝဲဒၣ်သုးမုၢ်ဒိၣ်အိၣ်ဖဲန့ၣ်သ့ၣ်တဖၣ်နီၤ, သုးခိၣ်ဒးဘီအဝဲဒၣ် Cobra သုးကျိၤတၢခံသ့ၣ်တဖၣ်ဟူးဂဲၤဖဲန့ၣ်ဒီး ခးဝဲဒၣ် ခးဖျိဝဲန့ၣ်န့ၣ်မးတဲယဲနီၤ, သုးနီၣ်ဂံၢ်ဘါနီၣ်ဒီးကအါယဲၢ်ဘၣ်ဒီးနီၤ. ဒီးဒ်န့ၣ်အသိးလၢအပူၤတ့ၢ်ကွံာ်ဖဲလါ February 8 သီဆၢကတီၢ်န့ၣ် လၢကညီကီၢ်စဲၣ်ဖဲကီးတရံးကီၢ်ဆၣ် ဖဲ မြို့သစ်ကုန်း သဝီအီၤထံးနီၤ, ဒုၣ်ဒါသုးမီၤစိရိၤ အောင်ဇေယျ သုးကျိၤဟဲထီၣ်အဃိန့ၣ် ဘၣ်တိၢ်ဂၢၢ်လၢပသးဒီးပဝဲဒၣ်တၢ်ပၢဆှၢကရူၢ်ဒီးသုးပာ်ဖှိၣ်သ့ၣ်တဖၣ် တၢ်နုာ်ခးဖဲန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ခးလိာ်သး တၢ်ဒုးကဲထီၣ်ဝဲဒၣ် 45 မံးနံးနီၤ. တၢ်ဒုးကဲထီၣ် 45 မံးနံးဆၢကတီၢ် ဒုၣ်ဒါသုးမီၤစိရိၤပှၤသံဝဲဒၣ်ယဲၢ်ဂၤ, ဒီးဘၣ်ဒိဝဲဒၣ်ဃုဂၤဆၢကတီၢ်အိၣ်ဝဲဒၣ်ဒီးနီၤ, ပှၤသ့န့ၢ်ဝဲဒုၣ်ဒါသုးမီၤစိရိၤတၢ်စုကဝဲၤန့ၣ် န့ၢ်ဝဲကျိ M-1 တခိၣ်ဒီးနီၤ, ဒီးကျိချံပှၤသၣ်ဒီးမ့ၣ်ပိၢ်သ့ၣ်တဖၣ်ဒီး ဒီးသ့န့ၢ်ဝဲဒၣ်ဃုာ်ဒီး ကသံၣ်မူၤဘှီးနီၤ, အါအါဂီၢ်ဂီၢ်န့ၣ်နီၤ, UT Soldier ကမျၢၢ်တၢ်ဒီသဒၢသုးမုၢ်ဒိၣ် ထုးထီၣ်လီၤတၢ်ကစီၣ်ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ကီးတရံးကီၢ်ဆၣ်အကိာ်ပူၤနီၤ ဒုၣ်ဒါသုးမီၤစိရိၤတကပၤန့ၣ် သူဝဲဒၣ်ခဲအံၤန့ၣ် သုးလၢ အဝဲဒၣ်သုးလၢသုးသီသ့ၣ်တဖၣ်နီၤ, ပှၤလၢအဖီၣ်န့ၢ်ဆူၣ်ဝဲမၢန့ၢ်ဆူၣ်ဝဲသုးလၢထီၣ်မၤသီတဖၣ်န့ၣ် လၢသုးသီလၢအနီၣ်ဂံၢ်တၢနီၤ, အပၣ်စဲးတ့ၢ်နီၤ လၢအနီၣ်ဂံၢ်တၢ အသုးသ့ၣ်တဖၣ်န့ၣ် ပၣ်ဃုာ်ဝဲအါဂီၢ်နီၤ. ကန့ၣ်အသိးန့ၣ် တၢ်ဘၣ်တိၢ်သရၣ်သး တၢ်ဒုးကဲထီၣ်ကန့ၣ်ဒီး အဝဲသ့ၣ်န့ၣ် ခီဖျိသုးအသီအဃိန့ၣ် တၢ်ဒုးကဲထီၣ်န့ၣ် အဝဲသ့ၣ်န့ၣ်သံတၢ်ဘၣ်ဒိဘၣ်ထံးအါနီၤ. ဒီးဒုၣ်ဒါသုးမီၤစိရိၤပသုးဖိလၢအအိၣ်တ့ၢ်ဝဲသ့ၣ်တဖၣ်န့ၣ်နီၤ, ဒ်သိးလၢကပူၤဖျဲးတၢ်သးသမူအဂီၢ်န့ၣ်ယါ, ဆဲးကျိးဘၣ်ဒီးပဝဲဒၣ် ကမျၢၢ်တၢ်ဒီသဒၢသုးမုၢ်ဒိၣ် UT Soldier မ့ၢ်န့ၢ်န့ၣ်မးနီၤ, ဟဲပာ်ဖှိၣ်မၤသကိးတၢ်ဟဲနုာ်လီၤက့ၤလၢပဝဲဒၣ် တၢ်ပၢဆှၢကရူၢ် အကျါတက့ၢ်န့ၣ် UT Soldier အဝဲဒၣ် ဟ့ၣ်ဆီၣ်ဆၣ်ထီၣ်ဝဲဒၣ် ဒုၣ်ဒါသုးမီၤစိရိၤအပှၤသုးဖိအသီသ့ၣ်တဖၣ်န့ၣ်လီၤ. လၢကီးတရံး ကီးတရံးတၢ်ဒုးန့ၣ် ပဝဲဒၣ်လၢတၢ်ပၢဆှၢကရူၢ်ပၤန့ၣ် ပၣ်ဃုာ်ဝဲဒၣ်လီၢ်ကဝီၤသုးပာ်ဖှိၣ်သ့ၣ်တဖၣ်နီၤ, ဒီးကၠါနဂါတဒၣ်, ကၠါနဂါန့ၣ် ကၠါနဂါန့ၣ်ဝဲဒၣ် ဘီၣ်သိၣ်ဝါသုးကျိၤန့ၣ် ကၠါဖၠူစံၣ်ကၠီဂၤနီၤ, ကၠါနဂါအသုးကျိၤနီၤ, Southern Eagle Duty Soldier PDF နီၤ, ပာ်ဖှိၣ်မၤသကိးဝဲဒၣ် အိၣ်ဝဲဒၣ်န့ၣ်လီၤ. တဲလၢကၠါနဂါအသုးကျိၤ မ့မ့ၢ်လၢဘီၣ်သိၣ်ဝါသုးကျိၤ, ဘီၣ်သိၣ်ဝါသုးကျိၤမံၤလီၤမၢ်ဖးယံာ်လံနီၤ, ဘီၣ်သိၣ်ဝါသုးကျိၤန့ၣ် Duty Soldier န့ၣ်နီၤ, ကူစဲသ့ၣ်တဖၣ်န့ၣ် ပၣ်ဃုာ်မးနီၤ, ဝဲလၢ အဝဲဒၣ်သုးခိၣ်ကၠီၤသဲၣ်တဂၤ ခဲအံၤမံၤလီၤမၢ်နီၤ, တၢ်ဒုးကဲထီၣ်ဖဲန့ၣ် သုးခိၣ်ကၠီၤသဲၣ်အမံၤတထံၣ်လၢၤဘၣ်နီၤ, တၢ် interview ထီၣ်လၢ DVB နီၤ တထံၣ်လၢၤဘၣ်လၢပဒ့ဝဲန့ၣ် DVB interview ခဲအံၤနီၤ, ဘၣ်ဃးလၢတၢ်အိၣ်သးလၢ သုးက့ဃုလီၢ်ကဝီၤတပၤနီၤ, တၢ်အဝဲကဲန့ၣ်သုးကဘီၣ်ဆၣ်န့ၣ် အိၣ်လၢတၢ်ကလုၢ်န့ၣ်နီၤ, အဲၣ်ဒိးဒုးဘၣ်ဟူးဂဲၤဘၣ်ဆၣ်နာ်က့န့ၣ် တၢ်မ့ၢ်တဟ့ၣ်တၢ်ကလုၢ်မၤန့ၣ် အဝဲသ့ၣ်မၤ အဝဲနာ်က့မၤတသ့ဘၣ်မးနီၤ. ဒီးတၢ်ကစီၣ်လၢအဂုၤအဂၤန့ၣ် အိၣ်လၢအဝဲဒၣ်ရွှေကုက္ကိုတၢ်ကစီၣ်သ့ၣ်တဖၣ်န့ၣ် အိၣ်ဒိၣ်ဒိၣ်ထၢနီၤဒီး ပာ်ဖှိၣ်မၤသကိးတၢ်ဒီးအဝဲဒၣ် ကီၢ်ကၠီၣ်တဲၣ်သ့ၣ်နီၤ ဒီးအဝဲဒၣ်တရူးသ့ၣ်န့ၣ် တၢ်ကစီၣ်ဟးအိၣ်မးနီၤ, တဲကတကဲလီၤတၢ်ကစီၣ်န့ၣ် ယကလူၤကွၢ်လၢတၢ်ဒုးကစီၣ် မ့ၢ်ထံၣ်ဘၣ်ဒီး ယတဲဘၣ်မိၢ်သရၣ်သမါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်အိၣ်ဝဲပှဲၤလၢာ်နီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.